ကဲ ပုၢ်သ့ၣ်ဝဲၢ်သ့ၣ် တမူတကိးသ့ၣ် ဒီပုၢ်ဒီဝဲၢ်သ့ၣ် လၢာ်လံဧါ, မုၢ်ဂၢ်ဖါတံၢ်သ့ၣ် သရၣ်သမါသ့ၣ် သ့ၣ်လဲၤလဲၤထံၣ်ဝၣ်တပၣ်ဘၣ်ဆံ တနံၤညါအံၤ အဝဲဒၣ်ယၤဒီးသရၣ်မုၣ်လါစ့ဖီ တၢ်တဂၤန့ၣ် အဝဲဒၣ်ယပုၢ် Hip Hop Boy တၢ်တဂၤဒုး အဝဲအဲၣ်ခုၣ်နီၤ ပှၤသ့ၣ်ညါအီၤကိးဂၤဒဲးလီၤ. အဝဲတဲညီလိၤလိၤ ဖဲမဟါတနံၤ ပတၢ်ဖံးတၢ်မၤဒုးတကဲထီၣ်ဘၣ်, ပတဟ့ၣ်အဃၣ်ဘၣ်, ပဂုာ်ကျဲးစၢးလဲၤလူလီၤ. ပကမၤညီဒံးအကဲထီၣ်တမံၤ မတဂၤဆဲးအသံ phone ပူၤလီၤတဂၤဒီးလဲၣ်နၤ. ကဲ အဝဲဒၣ် ဆိကမိၣ်သး ပကကူၣ်ထီၣ်ဖးလီၤကျဲအဘိဘိလီၤ. ပကမၤဒံးအကဲထီၣ်လီၤနီၤ. ခါခါအံၤန့ၣ်ဒုး ဟဲအိၣ်လၢပှၤဆါတၢ်လီၢ်လံ တတဲညီတၢ်ဂ့ၢ်တၢ်ကျိၤလၢၤဘၣ်, တတဲညီတၢ်လီၢ်တၢ်ကျဲလၢၤဘၣ်. မ့ၢ်လၢလံာ်ဒၢဖျၢၣ်ဒုးဘၣ်တဲစဲးဘၣ်ဒီး တတဲဘၣ်ဒုးကျိာ်ပျုၤဘၣ်. ကဲ ခီနီၤ အဝဲဒၣ် ပှၤမၤစၢၤတၢ် အနီၢ်ကီၢ်န့ၣ် လံာ်ဒၢလၢပှၤမၤစၢၤဝဲ ပှၤဘၣ်ကီဘၣ်ခဲ ပှၤဃ့ၢ်တၢ်ဒုးန့ၣ် အလံာ်ဒၢတဘျုးဖျၢၣ်ညါ လီၤလီၤဆဲးဒီး ယဟံးန့ၢ်ဆိညီထဲတၢ်တဖျၢၣ်အံၤလီၤ. တၢ်တဖျၢၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ် Southern Perth Karen SDA တၢ်အိၣ်ဖှိၣ် မ့ၢ် SDA ဒ်ဆိကမိၣ်လၢကမ့ၢ်လၢဒီပုၢ်ဝဲၢ်ပှၤမုၢ်နွံနံၤသ့ၣ်တဖၣ် အဝဲဒၣ်ခရံာ်ဖိလၢမုၢ်နွံနံၤတကပၤ အတၢ်မၤစၢၤ အိၣ်ဝဲဒၣ်လၢကီၢ်အီစထြ့လယါ အဝဲဆှၢဃီၤဝဲဒၣ်စ့ တဲဝဲမၤစၢၤဝဲဒၣ်ပှၤဘၣ်ကီဘၣ်ခဲ ပှၤဃ့ၢ်တၢ်ဒုးလၢသုးက့ဃုသ့ၣ်တဖၣ်န့ၣ် စ့ 38000 မၢ အိၣ်ဝဲဒၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. အဃိသတးန့ၣ်ဒီး အဝဲဒၣ်ပတၢ်တိာ်ခီန့ၣ် ပကလဲၤမၤစၢၤဝဲဒၣ် ပှၤလၢဟဲစံၣ်တၢ်ဒုးပှၤကၠိဖိ လၢအိၣ်ဝဲဒၣ်လၢ သရိာ်တဖျၢၣ်အပူၤ တတဲညီတၢ်လီၢ်တၢ်ကျဲလၢၤဘၣ်. ဘၣ်မနုၤအဃိသတးလဲၣ် ပှၤ ခါခါအံၤန့ၣ် ဘၣ်မၤထဲတၢ်ဘံၣ်ဒီးတၢ်ဘၢလဲၤလဲၤလီၤ. မၤတၢ်ဖျါဖျါတသ့လၢၤဘၣ်. အဃိသတးဒီးန့ၣ်ဒီး ဆိကမိၣ်သးလၢပကွဲးလိာ်သး ခံဂၤသၢဂၤလွံၢ်ဂၤအံၤ ပကမၤညီ သ့ၣ်ညါဘၣ် တနံၤညါပတၢ်ဂုာ်ကျဲးစၢး မ့ၢ်ကကဲထီၣ်တကဲထီၣ် တတဲတဘၣ်ဘၣ် သရၣ်မုၣ်ဘၣ်ဆၣ်နၤဒီး မ့ၢ်ပဆၢမုၢ်လၢ်လၢကကဲထီၣ်လီၤ. စ့ 38000 မၢအံၤန့ၣ်ဒီး ပှၤ အဝဲဒၣ် order ဃီယၤန့ၣ် ဟုသးန့ၣ် ဒုးတဲဝဲဒၣ်တလိၣ်လၢၤဘၣ်. ဟုသးန့ၣ် ဘၣ်ဂီၢ်လံ order လီၤက့ၤဝဲဒၣ်လၢဆီဒံၣ် ပှၤကအိၣ်ဝဲဒၣ်နီၣ်ဂံၢ် 100 ဘျဲၣ် 100 ဘျဲၣ်န့ၣ်ဒီး ဆိကမိၣ်သးဆီဒံၣ်တကဘၣ်ကးလၢ 20 ညါ ဆိကမိၣ်သးမ့ၢ်ယဲၢ်ကးဃုကးဒုး တၢ်ပြူထီၣ်တပျၢ်ဟီလီၤမးလၢ ဆိကမိၣ်သးတယၢၤထီၣ်ဘၣ်. ဆီဒံၣ်န့ၣ် ပကဘၣ်ပှ့ၤန့ၢ်အီၤ ညၣ်ဒၢန့ၣ်ဘၣ်ပှ့ၤအဖျၢၣ်လၢ 100 ဝံၤဘျီန့ၣ်ဒီး လိၣ်ဘၣ်ဝဲဒၣ် မၤမၢ်တၢ်ဒိးတၢ်လၣ် ဝံၤဘျီန့ၣ် sauce လၢပှၤဖၢလီၤလၢတၢ်သူၣ်ဟီၣ်ဘီၣ်အကျါသ့ၣ်တဖၣ် အဃိသတးဒီးန့ၣ်ဒီး okay ဆိကမိၣ်သးလၢတကၠိဖိဒီး ကလဲၤပှ့ၤတၢ်လီၤ. ဖဲလဲၤပှ့ၤတၢ်ခါန့ၣ်ဒီး ဒိတၢ်ဂီၤမူ တဒိတၢ်ဂီၤမူတတဲတဘၣ်ဘၣ် ဘၣ်ဆၣ်သနာ်က့ဒီးပာ်ဖျါ ဒုးသ့ၣ်ညါ ဆိပာ်စၢၤပှၤလၢအမၤစၢၤတၢ်အကစၢ် ဒ်သိးဒ်ဖးဖျါထီၣ်မံၤမူကီး Southern Perth Karen SDA တၢ်အိၣ်ဖှိၣ်ကီၢ်အီစထြ့လယါ တၢ်မၤစၢၤတဘျီညါ 38000 မၢ ကဂုာ်ကျဲးစၢးအဂ့ၤကတၢၢ်တနံၤညါအံၤ ယဆၢမုၢ်လၢ်လၢ ကကဲထီၣ်ပာ်ထီၣ် okay ဒီပုၢ်ဒီဝဲၢ်သ့ၣ် မၤကတၢၢ်ဆိပာ်ယတၢ်တဖုခဲအံၤလီၤ. ပှၤကိးယၤတဂၤမ့ၢ်မတဂၤလဲၣ်တဲတဘၣ်ဘၣ် အဖိသၣ်လံၤ တကူတဝၢ်ဘၣ်, ဘၣ်သးန့ၣ်လၢတဘၣ်ဘိၣ်ခိၣ်ဒူၣ်န့ၣ်, အဲၣ်ပှ့ၤတနီၤလံ ဆဲးလီၤတကူဘၣ် ဘၣ်လဲၤပှ့ၤဆဲးလၢအဂၤတၢၢ်, ပှ့ၤမ့ၢ်ဆီဟဲတီ လဲၤတီပှၤတအဲၣ်ဘၣ်တၢ်ကွၢ်ကး, Okay. ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤ, တၢ်ဂီၤမူတဖုညါ ပကဒိဖုၣ်ဖုၣ်ကိာ်ဖိလီၤ ပဒိတထီဘၣ်နီၤ. ခဲခါအံၤန့ၣ်ဒီး အဝဲဒၣ်တၢ်ဖံးစၢၤမၤစၢၤသ့ၣ်တဖၣ်န့ၣ် ပလဲၤပှ့ၤဝံၤလံနီၤ, ဒ်သိးဒီးအိၣ်လၢ အဝဲဒၣ်လၢတၢ်ကပာ်သူၣ်လီၤသုးထံၣ်ဘၣ်နီၤ, ပလဲၤပှ့ၤအတၢ်ဒိးတၢ်လၣ်တနီၤနီၤ, ဒီးဆီဒံၣ်ဒီးညၣ်ဃ့ ဒီးညၣ်ဒၢဒီးသိဒီးအံသၣ်ဆိကမိၣ်, အံသၣ်တပာ်ဘၣ်ပာ်ဒီးဆိကမိၣ်နီၤ, ဝံၤဘျီန့ၣ် တၢ်လၢအဂုၤအဂၤသ့ၣ်တဖၣ်နီၤ, မ့မ့ၢ်လၢစ့နီၣ်ဂံၢ်ဟီန့ၣ် တပာ်ဖှိၣ်ဘၣ်ဒံးဘၣ်ဝံသးစူၤနီၤ, ပှၤလၢအမၤစၢၤတၢ်တဘျီညါဒီး ကိးဝဲဒၣ် Southern Perth Karen SDA တၢ်အိၣ်ဖှိၣ် အိၣ်လၢကီၢ်အီစထြ့လယါနီၤ, ဆှၢဃီၤဝဲဒၣ်စ့ 38000 မၢ, စ့ဒ်တလၢာ် 38000 မၢဘၣ်နီၤ. ယဒိတၢ်ဂီၤမူတကုာ်မ့ၢ်ဝံၤမးန့ၣ်ဒီး ယကက့ၤပာ်ဖှိၣ်ကဒါက့ၤ အဒိးအကဒါက့ၤစ့အိၣ်တ့ၢ်ဆံးအါလဲၣ်ဘျီန့ၣ်ဒီး ယကပာ်ဖျါထီၣ်ကဒီးတဘျီကဒီးနီၤ. Okay, အဝဲန့ၣ်ဒီး ပဟဲမၤစၢၤတၢ်လီၢ်တၢ်ကျဲ ပတတဲဘၣ် ဘၣ်မနုၤအဃိသတးလဲၣ် အနီၢ်ကီၢ်န့ၣ်ဒီး တၢ်တဟ့ၣ်ခွဲးလၢပကဘၣ်ပာ်လီၤနီၤ လၢ media ပူၤဘၣ်, ဘၣ်ဆၣ်သနာ်က့ဒီး ဒ်သိးဒီး အဝဲဒၣ်ပှၤမၤစၢၤတၢ်သ့ၣ်တဖၣ်ကထံၣ်ဘၣ်က့ၤဝဲဒၣ်နီၤ အကျိၣ်စ့လၢအတၢ်လဲၤကျဲသ့ၣ်တဖၣ်အသိးန့ၣ်ဒီး ပမၤန့ၢ်အီၤသ့သ့ဘၣ်ဘၣ်လီၤနီၤ. အဃိသတးဒီးန့ၣ်ဒီး တနံၤညါပအိၣ်စ့ၢ်ကီးဒီးသရၣ်မုၣ်လါစ့ဖီ အဝဲဒၣ် ကကတိၤတၢ်လၢမိၢ်ထံတစဲးဖိနီၤ. လီၤဆ့ၣ်နီၤစဲန့ၣ် ဖဲန့ၣ်ယလီၤဟဲယဲၢ် မၤဘိးမၤစၢၤဝဲဒၣ် ခမျၢၣ်လီၤဝါဆၢကတီၢ် ကျံခမျၢၣ်လဲၤလၢဖးယါဘိန့ၣ်, အခိၣ်ဆိနီၤအိၣ်နီၤ အဝဲဒၣ် ဟးဂဲၤမၤဘိလၢနယိၤနီၤ အဝဲတၢ်နီၣ်အိၣ်လၢဂၤ အိၣ်လၢ Australia လၢ အဝဲဒၣ် သလူအဖုခရၢလၢဖုန့ၣ် အသံဝဲဒၣ်မၤဘိလီၤဝဲဒၣ်လၢခမျၢၢ်လီၤ ဘၣ်ဆၣ်တတီၤ ကျ့စတီၤအဂီၢ်န့ၣ် လၢနယိၤနီၤ ဆလီၤလၢခါလၢဟဲလီၤအီကံဖျီအမဲာ်ဝါနီၤ ဟဲအီကံ အဝဲဒၣ်ဆအီကဲတၢ်ဖျီဆအီယိၤနီၤအိၣ်နီၤ အဝဲဒၣ် မ့ၢ်မ့ၢ်နီၤ ဟမတ့ဖျီနီၤ အသံအဲၣ်ဝဲအယၤဘိန့ၣ် အခွဲးအယံၤလၢဟမအဝဲနီၤ အသံအဲၣ်ဝဲအဘၣ်နီၤလဲၣ် ဆကးဆဂဲၤလီၤဆဲးလီၤကျါအခါယိၤနီၤ ဟဘၣ်ကတီၤဆါမၤလီၤယၤဘိန့ၣ် ခိၣ်ဆိနီၤအိၣ်နီၤ အဝဲဒၣ် လၢနီၣ်သံနီၤလၢ အဝဲဒၣ်ခမျၢၢ်မၤဘၢလီၤပဆီသးနၢၤအဂီၢ်နီၤ ဘၣ်မထံဆါမထိထိအဂီၢ်နီၤ ဟအီကံဖျီဝဲဒၣ်လၢစဲးတချဲနီၤ ဘၣ်ဆၣ်လၢဒ်န့ၣ်အမၤန့ၢ်ဝဲအတၢ်သိၣ်လီၤစဲးနီၤ မလိၣ်ပသံလၢစံးစဲးဘိဒုးအီၤ ဘၣ်သးမီအယၤဘိန့ၣ် ဟဖျၢၣ်ပူစီၤဖူလီၤဘၣ်ဆၣ်တတီၤ န့ၣ် ဟခမျၢၢ်ပူသ့ၣ်န့ၣ် လီၤဘၣ်ဆကးဆဂဲၤ ဟမၤမၤဘိအသးထိထိနီၤ ထိဟခွဲးအယံၤအိၣ်အံၤနီၤ ဘၣ်ထဲးဟသးဆါမၤလီၤ န့ၣ် မလိၣ်အသးထိအလီၤနီၤ နၢ်သံဖံလၢဟၢလၢဆီယၤဘိန့ၣ် စခါ န့ၣ် အဝဲန့ၣ်မ့ၢ်ဝဲဒၣ်တၢ်ကတိၤနီၤ ပာ်ဖျါဝဲဒၣ်လၢမိၢ်ထံး လၢပတၢ်ဟဲမၤစၢၤတဘျီညါန့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ် ပှၤမၤစၢၤတၢ်ကစၢ်န့ၣ် အဝဲဒၣ်လိၣ်ဝဲဒၣ်တၢ်ကတိၤစံးဘျုးနီၤ လၢပှၤဘၣ်ကီဘၣ်ခဲအခၢၣ်စးအဃိသတးဒီးန့ၣ်ဒီး အဝဲဒၣ်ပအိၣ်ဒီးဖိဒိၣ်မုၣ်ဖိတဂၤ ယဆိကမိၣ်သးလၢအဝဲဒၣ် မ့ၢ်ပှၤတူၢ်လိာ်တၢ်အနီၢ်ကီၢ်န့ၣ်ဒုး ပှၤလၢပဟဲမၤစၢၤတၢ်လီၢ်န့ၣ် ပှၤအိၣ်နီၣ်ဂံၢ်ဖးအါညါ ဘၣ်ဆၣ်ဒီးပပာ်ဖျါခၢၣ်စးတဂၤတလၢာ်လံလီၤ တဲညီလိၤလိၤ အဃိသတးဒီးန့ၣ်ဒီး အဝဲဒၣ်ကကတိၤစံးဘျုးက့ၤတၢ်လၢခၢၣ်စးအဂီၢ်န့ၣ်လီၤ. စံးဘျုးဘၣ် Southern Southern Perth Karen SDA တၢ်အိၣ်ဖှိၣ် တနံၤညါအံၤ ပစံးဘျုးဘၣ် ပနီၢ်လီၤစံးဖီသ့ၣ် သရၣ်မုၣ်လီၤစံးဖီဒီးလၢပတံၤတဂၤအံၤ ခီဖျိလၢ ဟဲမၤစၢၤဝဲဒၣ် တၢ်အီၣ်တၢ်အီသ့ၣ်တဖၣ် ဆီဒံၣ်သ့ၣ် သိသ့ၣ် တၢ်အီၣ်တၢ်အီသ့ၣ် လၢမ့ၢ်မၢ်သ့ၣ်ဂုာ်သးသ့ၣ် ပစံးဘျုးဘၣ်ဒိၣ်မးလီၤ. ကဲလၢညါတဝီသ့ၣ် ပဘၣ်စံၣ်သ့ၣ် ပဟဲသ့ၣ်ဒံး ပနီၢ်လီၤစံးဖီ ဟဲမၤစၢၤပှၤယ့ၢ်လီၤ ပစံးဘျုးဘၣ်ဒိၣ်မးလီၤ. ခဲခါဆူညါဒီး ပနီၢ်လီၤစံးဖီသ့ၣ် ကၠီခဲမၤစၢၤပှၤအါသ့ၣ်ဒီး ပစံးဘျုးဘၣ်ဒိၣ်မးလီၤ. ပဃ့ကညးဘၣ်လၢ ကစၢ်ယွၤခဲမၤ ကအိၣ်ဒီးသုဝဲ ကမၤခဲ ပနီၢ်လီၤစံးဖီသ့ၣ် ခဲမၤစၢၤပှၤမ့ၢ်မၢ်ဒီး ပစံးဘျုးဘၣ်ဒိၣ်မးလီၤ. မ့ၢ်နီၤ အဝဲန့ၣ်မ့ၢ်ဝဲဒၣ်ခၢၣ်စးတၢ်ကတိၤစံးဘျုးန့ၣ်လီၤ. အဃိသတးဒီးန့ၣ်ဒီး ပစံးဘျုးစံးဖှိၣ်သုဒိၣ်မးနီၤ လၢသုတၢ်မၤစၢၤတဘျီညါအံၤနီၤ. အဃိသတးဒီးန့ၣ်ဒီး ပဟဲဟ့ၣ်လီၤဝဲဒၣ် တုၤဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. တၢ်ဂီၤမူအိၣ်လီၤတဲာ်မ့ၢ်မ့ၢ်ဧါ. အဲၣ်ဒိးတဲလၢဒ်သိး အဝဲကိးဘျီန့ၣ်လၢနသုဟ့ၣ်လီၤတၢ်မၤစၢၤလၢပစုပူၤန့ၣ်မ့ၢ်နီၤ, အကဲဝဲတဘျီတခီၣ်ဒီး ပှၤကမျၢၢ်ဖိသ့ၣ်တဖၣ်နီၤ သ့ၣ်ညါဝဲအါလၢပှၤမ့ၢ်နီၤ, အဝဲသ့ၣ်ကစံးဘျုးစံးဖှိၣ်လၢပှၤနာ်က့သ့ၣ်ဂ့ၤ တၢ်သ့ၣ်တဖၣ်န့ၣ် အမ့ၢ်နသုဂံၢ်ဘါလီၤမ့ၢ်နီၤ, အဲၣ်ဒိးတဲကျၢၤကိးဂၤဒဲးမ့ၢ်နီၤ, အဲၣ်ဒိးတဲကျၢၤပှၤလၢ သးအိၣ်မၤဘူၣ်တၢ် မ့ၢ်ကိးအမံၤယါလဲၣ်သရၣ် Southern Perth Karen SDA တၢ်အိၣ်ဖှိၣ် SDA တၢ်အိၣ်ဖှိၣ်မ့ၢ်နီၤ, အဝဲဒၣ်မ်နသုကအိၣ်ဆူၣ်အိၣ်ချ့ ပှဲၤဒီးတၢ်သူၣ်ဖှံသးညီ ပှဲၤဒီးတၢ်ဖံးအီၣ်မၤအီၣ်လၢအထီၣ်ထီကိးဂၤဒဲးလၢနသုတၢ်အိၣ်ဖှိၣ် အဝဲလၢဒ်သိးပကတဲက့လဲၣ်နီၤ ပှၤလၢအတီခိၣ်ရိၣ်မဲသ့ၣ်တဖၣ်မ့ၢ် စံးဘျုးဘၣ်နသုကိးဂၤဒဲးလၢတၢ်မၤဘူၣ်တဘျီညါအံၤနီၤ တၢ်ဘျုး မ့ၢ်နီၤ အဝဲန့ၣ်ဒီး ပစံးဘျုးစံးဖှိၣ်ဘၣ်ပှၤလၢအမၤစၢၤတၢ်ကိးဒံနီၢ်ဂၤဒဲးနီၤ, တၢ်လၢတၢ်အိၣ်ဖှိၣ်တဖုန့ၣ် ဆိကမိၣ်သးကိးတဘျုးဂၤညါနီၤ, ဒီးပမ့ၢ်တဲလိၤလိၤန့ၣ် ပဘၣ်ဟဲကီကီခဲခဲဒိၣ်မးနီၤ, နီၢ်ကီၢ်ကျဲဒုးတကီဘၣ် တၢ်မ့ၢ်တၢ်ကီကီခဲခဲနီၤ လၢတၢ်ဟဲဟ့ၣ်လီၤမၤစၢၤနီၤ တၢ်တြီတၢ်တံာ်တၢ်ဘျးကဲအိၣ်အမျိုးမျိုးလီၤ. အဃိသတးဒီး ဂုာ်ကျဲးစၢးလၢအဂ့ၤကတၢၢ်တုၤလၢအကဲထီၣ်ပာ်ထီနီၤ, အဃိသတးန့ၣ်ဒီး ပတၢ်ကီတၢ်ခဲန့ၣ်ဒုး ပတဲဖျါသု နာ်က့တမ့ၢ်လၢသုက အဝဲဒၣ်ကနၢ်ပၢၢ်ထွဲခဲလၢာ်ဘၣ်နီၤ, အဃိသတးဒီးန့ၣ် ဘၣ်ဆၣ်နာ်က့ဒီးဒ်သု ဆှၢဃီၤတၢ်မၤစၢၤအသိး ဂုာ်ကျဲးစၢးမၤလၢအဂ့ၤကတၢၢ် ဟဲတုၤလံန့ၣ်လီၤ. တၢ်ဂီၤမူတဖုညါ ပကမၤကတၢၢ်ကဒီးထဲထဲအံၤလီၤ. တၢ်ဘျုးလီၤ. ကဲ ကဲ နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲအံၤမ့ၢ်ဝဲဒၣ် ယကဟဲပာ်ဖျါထီၣ်က့ၤကျိၣ်စ့နီၤ လၢပဒိးန့ၢ်ဘၣ်ဝဲ လၢ Southern Perth Karen SDA တၢ်အိၣ်ဖှိၣ်ကီၢ်အီစထြ့လယါ စ့ 38,000 န့ၣ် တနံၤညါအံၤဒီး ယလဲၤပှ့ၤဝဲဒၣ်တၢ်နီၤ လၢပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်န့ၣ် 12,840 နီၤ, 12,840 ဘျီန့ၣ်ဒီး ပငါဒီးကါနီၤ လၢပှၤလၢကလဲၤတီန့ၢ်ပတၢ်နီၤ, ယကါန့ၣ်လဲၤတီတန့ၢ်ဘၣ် မ့ၢ်လဲၤတီဒုး လီၤတံၢ်လီၤနီၤ, ပှၤနီၢ်ခိၣ်ခံဟဲက့ၤကဒါက့ၤလီၤ. အဃိသတးဒီးန့ၣ်ဒီး ပကဘၣ်သူဝဲဒၣ် ပကတဲတ့ၢ်မးလၢ ယတဲဖျါတသ့ဘၣ်ဝံသးစူၤနီၤ, ယတဲဖျါတသ့ဘၣ်, ဘၣ်ဆၣ်နာ်က့ဒီး တၢ်လၢာ်ဘူၣ်လၢာ်စ့ၤအိၣ်ထီၣ်နီၤ, ငါ အဝဲဒၣ်ကါနီၤ လၢကဟဲတီဆှၢန့ၢ်ယတၢ်န့ၣ် ယဲၢ်ပီၢ်ဝံၤဘျီန့ၣ်ဒီး တၢ်ထံတၢ်နိပှ့ၤဒီးခံပီၢ်ခဲလၢာ်န့ၣ် ကဲဝဲဒၣ်နွံပီၢ်, အဃိသတးဒီးန့ၣ်နီၤ 12,840 ပာ်ဖှိၣ်ကဒီးနွံပီၢ်န့ၣ် ကဲဝဲဒၣ်စ့ 13,540, 13,540 န့ၣ်နီၤ ပလဲၤပှ့ၤတၢ်န့ၣ်ဒီး စ့န့ၣ်အိၣ်တ့ၢ်က့ၤဝဲဒၣ် 24,460 နီၤ လၢလံာ်ဒၢတဖျၢၣ်ပူၤအံၤ စ့တခါအံၤန့ၣ်နီၤ 24,460 န့ၣ် ယကဒုးကဲထီၣ်က့ၤအီၤလၢပှၤဘၣ်ကီဘၣ်ခဲသ့ၣ်တဖၣ် အကျိၣ်အစ့န့ၣ်လီၤ. နီၢ်ကီၢ်န့ၣ် ပှၤဘၣ်ကီဘၣ်ခဲစ့ဒၢန့ၣ် အိၣ်ဒီဒူၣ်ဒံးနီၤ, ယကဘၣ်ဖီၣ်လီၤတဖျၢၣ်ဝံၤတဖျၢၣ် ယမ့ၢ်ချုးတနံၤဘၣ်နီၤ ယကဖီၣ်လီၤဝံၤဘျီန့ၣ် ယကဖးဖျါထီၣ်က့ၤ နီၤ ပှၤစ့ကစၢ်သ့ၣ်တဖၣ်န့ၣ် အမံၤအသၣ်တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်ဘျီန့ၣ် စ့ဒီခဲလၢာ်န့ၣ် ယကပာ်ဖှိၣ်ကဒါက့ၤ ကကဲထီၣ်က့ၤဝဲဒၣ် ပှၤဘၣ်ကီဘၣ်ခဲအစ့ ဒီးယကပာ်ဖှိၣ်ဃုာ်ဒီးတၢ် 2046 41 တခါအံၤစ့ၢ်ကီး နီၤ ဒီးစ့သ့ၣ်တဖၣ်န့ၣ်ဒီး ယကွၢ်တၢ်လိၣ်တၢ်လဲၤ အမ့ၢ်အိၣ်ဘၣ်ဖုးလၢပှၤဘၣ်ကီဘၣ်ခဲအဂီၢ်လၢသုးက့ဖဲလဲၣ်တဘ့ၣ်လဲၣ်နီၤ, ယမၤစၢၤမ့ၢ်သ့ 2000, 3000, 1000 မနုၤမတၤဒီး ယကဆှၢ နီၤ ယကဟ့ၣ်နီၤလီၤကွံာ်ကန့ၣ် ဘၣ်မနုၤဃိသတးလဲၣ် ခဲခါအံၤပှၤလၢအစံၣ်တၢ်ဒုးသ့ၣ်တဖၣ်န့ၣ် အိၣ်လၢတၢ်လီၢ်အါပူၤအါတီၤလီၤနီၤ, ဒီးတၢ်လီၢ်ကိးတီၤဒဲးန့ၣ် လိၣ်ဘၣ်စ့ၢ်ကီးဝဲဒၣ်တၢ်မၤစၢၤ အဃိသတးန့ၣ်နီၤ လၢယိၤကီၢ်ပူၤဒုးမ့ၢ်တဲတၢ်ကတိၤလၢာ်လၢာ် ပှၤလၢအဟဲစံၣ်ကီးသ့ၣ်တဖၣ် ပလဲၤမၤစၢၤအီၤကီဒိၣ်မးန့ၣ်လီၤနီၤ. အဝဲအံၤန့ၣ်မ့ၢ်ဝဲဒၣ်ထံကီၢ်နီၤ ပဒိၣ်သ့ၣ်တဖၣ်မၤဃံးထီၣ်ဝဲဒၣ်နီၤ တၢ်လီၢ်တတီၤလၢယလဲၤမၤစၢၤန့ၣ် ယဘၣ်လဲၤတရံးခံဘျီမး လဲၤဟ့ၣ်လီၤတၢ်မၤစၢၤသ့ အဃိသတးလၢတၢ်ဆၢကတီၢ်လၢယဂီၢ်က့ မ့ၢ်တဲလိၤလိၤနီၤ တၢ်လီၢ်ဒီးတမ့ၢ်လၢဘူးက့ဘၣ်နီၤ ဘၣ်လဲၤဖးယံာ်ညါနီၤ လဲၤဒီးလၢသိပှ့ၤလၢချါပှ့ၤက့နီၤ လဲၤတဘျီဘျီဖဲန့ၣ် ခံဘျီဘျီဖဲန့ၣ် အဃိသတးဒီးန့ၣ်ဒီး ဒ်သိးဒီးယတဲမုၢ်ကီၢ်န့ၣ်လီၤနီၤ စ့လၢအကဲဝဲဒၣ်ပှၤမၤစၢၤဝဲဒၣ်ပှၤဘၣ်ကီဘၣ်ခဲပှၤစံၣ်တၢ်ဒုးသ့ၣ်တဖၣ်အဂီၢ်န့ၣ် ယကပာ်ဖှိၣ်ကဒါက့ၤ မ့ၢ်ချုးမ့ၢ်ဒၣ်ဘျီန့ၣ် ဝံၤဘျီန့ၣ် ယကဒုးကဲထီၣ်က့ၤအီၤလၢစ့နီၤ လၢကလဲၤမၤစၢၤက့ၤဝဲဒၣ်တၢ်လီၢ်လၢအလိၣ်သ့ၣ်တဖၣ်န့ၣ်လီၤ. ယလဲၤလၢယကစၢ်တတုၤဘၣ် လီၤတံၢ်တတုၤကိးတီၤဒဲးဘၣ် တတုၤခဲလၢာ်ဘၣ်. ဘၣ်ဆၣ်နာ်က့ဒီး ယဆိကမိၣ်လၢပကဘၣ်အးလီၤက့ၤလၢပှၤဘၣ်မူဘၣ်ဒါနီၤ လၢပှၤလၢအံးထွဲကွၢ်ထွဲပှၤလၢအဃ့ၢ်မှံဟးဖျိးသ့ၣ်တဖၣ်အစုပူၤန့ၣ်လီၤ. အဝဲအံၤမ့ၢ်ဝဲဒၣ်တနံၤညါယတၢ်လဲၤမၤစၢၤနီၤ ကျိၣ်စ့အတၢ်ပာ်ဖျါသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဒုးသ့ၣ်ညါတမူတကိး ပှၤလၢအမၤစၢၤတၢ်သ့ၣ်တဖၣ်စ့ၢ်ကီးနီၤ ပှၤလၢအကွၢ်တၢ်ကစီၣ်သ့ၣ်တဖၣ်စ့ၢ်ကီး ထဲထဲအံၤလီၤ. တၢ်ဘျုး.